တၢ်ဆိ တုၤလီၤခဲအံၤ စ့ပီၣ်မဲာ်စ့ကျါသး တုၤလီၤခီဆၢ ဆၢတၢ်အိၣ်မုာ်တၢ်အိၣ်ခုၣ် တၢ်ဘၣ်မုာ်သးဖှံ တၢ်အိၣ်ဆူၣ်အိၣ်ချ့ တုၤလၢပုၢ်ဝဲၢ်မုၢ်အဖါတံၢ်ဖံဖု လၢကနၣ်ဒီးတၢ်စီၣ်တၢ်ဆဲ ဘၣ်ဃးတၢ်သိၣ်တၢ်သီအံၤ တုၤလၢ ဇံၣ်ဖိဃီဖိ လၢ สถานีวิทยุ ကလုာ်လီၢ်ဃိခီၣ်ထံး မုၢ်စ့ၣ်ခံ ဝ့ၢ်ကံးမဲ FM 103.50 เมกะเฮิรตซ์ ဒီး สถานีวิทยุ FM 104.50 เมกะเฮิรตซ์ လၢ วัดฝายหิน ဝ့ၢ်ကံးမဲ တၢ်ဆၢကတီၢ်မုၢ်ဆါတၢ်တနံၤညါအံၤ ကဲမုၢ်နံၤဒိၣ် မုၢ်နံၤထီ မုၢ်နံၤဆူမုၢ်နံၤပှိၤဒီးတနံၤဒီးလံက့ၤ လီၤလၢသးဒီးလၢ ထီၣ်ပှဲၤဝဲဒၣ် ထီၣ်ပှဲၤဝဲဒၣ် 10 စဲးစီ အတလ့ပှဲၤ ထံဖဲပှဲၤ တလ့ပှဲၤခီလီၤ. မ့မ့ၢ်လၢတၢ်ခီမံၤ ပကတံန့ၣ် တလ့ပှဲၤ မ်ကတၢ်နံၣ်ညါအံၤ ပကဒွး တလ့ခံလါဂၤ လၢတၢ်ထါစုအသး လၢတၢ်တနံၣ်ညါအံၤ တၢ်ဆၢကတီၢ်နံၣ်ညါအံၤ အါနီၢ်အါတီလၢ မၤဘူၣ်မၤဘါ ပကိးလၢမၤဘူၣ်ဘုစီ မၤဘူၣ်မ့ၢ်စီ လၢ ประเพณีล้านนา လၢကၠီၣ်တဲၣ်ထးခီပၤ ကိးဝဲလၢ เดือนสี่เพ็ง လၢ เดือนสี่เพ็ง န့ၣ် အိၣ်မုၢ်ကၠးကၠးမံလီၤ လၢတၢ်မၤဘူၣ်မၤဘါ တဲတဲလၢဂီၤနီၢ်ခုၣ် လၢဂီၤနီၢ်ခုၣ် မၤကဲစမုၢ် မၤကဲအံၤ ကစၢ်ထူကစၢ်ယွၤအစမုၢ် အိၣ်ဝဲဒၣ်အဂ့ၢ်အကျိၤလၢခံလၢပျၢၤလံ. စမုၢ်န့ၣ် တဲတဲန့ၣ် ပမၤဝဲဒၣ်လၢ အကိးဝဲဒၣ်လၢ မဲာ်ကံ မဲာ်ကံ လၢ အဆူၣ်မဲအိၣ် အန့ၣ်ဒီးတခါ ဘၣ်နီၢ်နီၢ်မးလၢစကဝၣ် စကဝၣ်စ့ စ့တကးဒၣ်ဂၤ အကဲတၢ်ဂ့ၢ်ကျိၤလၢခံလၢပျၢၤ တၢ်ဂၢၢ်ခါ တၢ်ဂၢၢ်ခါန့ၣ် တၢ်ဂ့ၢ်တၢ်ဂ့ၢ်အိၣ်ဝဲတကး, တၢ်ကိၢ်ခါ တၢ်ဂ့ၢ်တၢ်ဂ့ၢ်အိၣ်ဝဲတကး, တၢ်စူၤခါအိၣ်ဝဲတကးတမံၤ, အိၣ်ဝဲဒၣ်တမံၤတမံၤ, အံၤကပကိးလၢတၢ်ဂ့ၢ်တၢ်ဂ့ၢ် တၢ်ဂ့ၢ်တၢ်ကျိၤ ประเพณีและวัฒนธรรม วัฒนธรรม ประเพณี တၢ်လၢတၢ်အိၣ်တၢ်ဆိးန့ၣ် ပကဘၣ်အိၣ်ဒီးတၢ်ဂ့ၢ်တၢ်ဂ့ၢ်, မ့ၢ်အိၣ်ဒီး ประเพณี အိၣ်ဒီး วัฒนธรรม, လၢကကဲထီၣ်တၢ်ဃူတၢ်ဖိး, အကကဲထီၣ်တၢ်အဲၣ်လိာ်သး ကွံလိာ်သး တၢ်နၢ်ပၢၢ်လိာ်သး ခီဖျိသး တိၢ်နီၣ်လိာ်သး ความประสานสัมพันธ์လိာ်သး ခုၣ်ထီၣ်ဝဲဒၣ် ပမ့ၢ်တအိၣ်ဒီးတၢ်ဂ့ၢ်တၢ်ဂ့ၢ်တၢ်ဂ့ၢ်တၢ်ကျိၤနီတမံၤဘၣ်. ประเพณี တအိၣ် วัฒนธรรม တအိၣ်, အန့ၣ်န့ၣ် တၢ်တိၢ်နီၣ်လိာ်သးလၢတၢ်ဒီးဂီၢ်လၢတၢ်မုာ်ဆူၣ်မုာ်သးလၢဆူၣ်လၢသးန့ၣ်တအိၣ်ဧါ. တဂၤဂၤအိၣ်တဂၤဂၤမၤဒၣ်ဝဲ အန့ၣ်လၢပကဲပှၤကူပှၤကညီ ပကိးလၢ ความเป็นมนุษย์ หรือความเป็นคน မ့ၢ်ဘၣ်တၢ်ဖိဃံဖိဃာ်န့ၣ် အဂ့ၢ်အဂ့ၢ်အဂ့ၢ်ကျိၤဘၣ်မ့ၢ်အိၣ်ဒီးက့ၤန့ၣ် အိၣ်က့ၤလၢအကတိၢ်နီၣ်လိာ်သး တအူတအူ လၢဒီးဂီၢ် အအိၣ် ခနၣ်လၢတၢ်ဖိဃာ်န့ၣ်အိၣ်ဒီး ပကဲပှၤကူပှၤကညီကဘၣ်အိၣ်ဒီးက့ၤ မ့ၢ်တအိၣ်ဘၣ်န့ၣ် ပကဆံးဆံးဖးဒဲးလၢဆွ့, ပတိၢ်နီၣ်လၢသးတအိၣ်ဘၣ်. ပတိၢ်နီၣ်လၢသး တိၢ်နီၣ်လၢသးတၢ်ဂ့ၢ်တၢ်ဂ့ၢ် တၢ်လၢတၢ်လၢ် တၢ်ဘူၣ်တၢ်ဘါ တၢ်စူၢ်တၢ်နာ်အိၣ်ဝဲဒၣ်. အန့ၣ်တဘျီတဘျီနီၤ, တနံၣ်ညါတီၢ်ပူၤန့ၣ် ပန့ၢ်တိၢ်နီၣ်လၢသး ဘျုးလၢ် ဘျီဘျုးလၢ်မံၤဘျုးလၢ် ကး လၢပကမၤတၢ်ဂ့ၢ်တၢ်ဂ့ၢ်တၢ်ဂ့ၢ်တၢ်ကျိၤမၤဘူၣ်မၤဘါ, အန့ၣ်တၢ်နံၤညါအံၤန့ၣ် ထုကဖၣ်ကဲတၢ်ဂ့ၢ်တၢ်ကျိၤဒီး ကးဒီးက့ၤ လၢဂီၤနီၢ်ခိၣ်မၤကဲမ့ၣ်အူပကိးလၢ ကုၢ်ဖးကၠီစုမုၢ်န့ၣ် အကဲတၢ်ဂ့ၢ်တၢ်ကျိၤလၢခံလၢပျၢၤလၢညါလံ, လၢညါဃၣ်လံ, လၢအကဲတၢ် အဂ့ၢ်အကျိၤ, အဂ့ၢ်အကျိၤ, အဂ့ၢ်အဂ့ၢ်လၢလၢ် လၢပအဂၤ အိၣ်ဒီးတၢ်ဂ့ၢ်တၢ်ဂ့ၢ်တၢ်ဂ့ၢ်တၢ်ကျိၤ လၢတၢ်ဆၢကတီၢ် တနံၣ်တနံၣ်တၢ်နံၣ်ညါအံၤနီၤ, ဒ်န့ၣ်ဒီးက့ၤ အန့ၣ်န့ၣ် အဂ့ၢ်အကျိၤ အဂ့ၢ်အကျိၤအိၣ်ဝဲဒၣ်လၢခံလၢပျၢၤတၢ်ဂၢၢ်ခးလၢပှၤ စံာ်ဖိဃီဖိ လၢလဲၤ အိၣ်ဖးဖိတၢ်ကၠီ ကစၢ်ထူကစၢ်ယွၤဧၢ တၢ်ဂၢၢ်န့ၣ် လဲၤဆီၣ်ဒီးစမုၢ်ဂၤကျိာ်ဂၤကျိာ် စမုၢ်ဆၢဒီးဃုမၤကဲမ့ၣ်အူ တၢ်လၢခံလၢပျၢၤလၢညါကၢ်ဘၣ် ဖဲတၢၣ်ဖဲဖၣ် တအိၣ်မးနီၤ, တၢ်ခံမၤကဲမ့ၣ်အူ တုၤလၢလါပှဲၤဒ်သိးအံၤ မၤကဲမ့ၣ်အူမၤကပီၤတၢ် ဃီဒီးမၤဆူလၢ ကဲဂ့ၤအဂ့ၢ်အကျိၤတုၤလၢတီၢ်ခဲအံၤ မ့ၢ်တုၤနံၣ်ဆၢလါဆၢ တုၤလၢ လါပှဲၤ ဒီးလၢဒၢစံၣ်ပဲၣ်ဒီး မၤပကၠီစမုၢ် အန့ၣ်န့ၣ် အဂ့ၢ်တကး ဃီဃီဒီးဒီး ပမ့ၢ်ကွၢ်လၢ အခီပညီ အနံၣ်စိၤ တၢ်န့ၢ်ဘၣ် အနံၣ်စိၤလၢတၢ်န့ၢ်ဘၣ် အဘျုးအဖှိၣ်န့ၣ် အိၣ်ဝဲဒၣ်ဘျုးလၢကး နီၢ်ကးလၢပန့ၣ်မၤ ဘူၣ်မၤဘါ ကစၢ်ထူကစၢ်ယွၤတဘူၣ်ခိၣ်တဘါခိၣ်လံန့ၣ် ကဲဒီးတၢ်ဃူတၢ်ဖိးတခါဒီးက့ၤ, တၢ်ဃူတၢ်ဖိးလၢပဃုန့ၢ် စတၢၢ်စမုၢ်လၢပဟဲဆီၣ်, အန့ၣ်အကဲဒီးတခါဒီး, ဒီးတခါဒီးန့ၣ် အကဲတၢ် ပကိးတၢ်စုနံၣ်စုလါ စုဆတၢ် စဒီးခြီ တကးဒီးက့ၤ တနံၤတနံၤ, ဃီဃီဒီးကဲတၢ် လၢလၢ်ဂ့ၤအဂ့ၢ် ประเพณี လၢပကတဲာ်ကတီၤ စၢၤလၢအသး, ဃီဃီဒီးတမံၤဒီးန့ၣ်တၢ် လူၤ ဒၢက့ၤပကိး လူၤလဲၣ် လူၤအမ့ၢ်တ့ၢ်ဘျီ, လူၤအမ့ၢ်တ့ၢ်ဘျီခါ ကိးမ့ၢ်တ့ၢ်တၢ်မ့ၢ်တ့ၢ်မ့ၢ်ယဲ, မ့ၢ်န့ၣ် ပမၤလၢဟုသါလၢအစီၤစီၤန့ၣ် တုၤအတၢ်ခီမး အန့ၣ်လၢမၤဖးကၠီစမုၢ်န့ၣ်ဒ်န့ၣ်, ဒီးလၢမ့ၢ်စီၤဘုၣ်စီၤဒီးဒ်န့ၣ်ဒီးက့ၤ, အကဲတၢ်ဂ့ၢ်တၢ်ဂ့ၢ်တၢ်ဂ့ၢ်တၢ်ကျိၤလၢ ပဖးဒိၣ်ဖးထီဖးကဲ တၢ်လၢ မ့ၢ်လၢဘုၣ်, အမ့ၢ်လၢဘုၣ် တၢ်တဲလၢပန့ၢ်ဘၣ်ဘုၣ် ဘုၣ်န့ၣ် ပမၤဂ့ၢ်အဂ့ၢ်အိၣ်ဝဲဒၣ်တဘျီတဘျီ တၢ်တဲလၢ ပကမၤလီၤ အဂ့ၢ်အကျိၤအိၣ်ဒၣ်ဝဲ, ဃ့တၢ်လၢ အဂၤဟီၣ်ခိၣ် အကစၢ်ထံကစၢ် တၢ်ကစၢ်န့ၣ် အကစၢ်အိၣ်, တၢ်ကစၢ်ကိးမံၤကစၢ်န့ၣ် အကဘၣ်စၣ်ဖၣ်လီၤသး, စၣ်စၣ်ဖၣ်လီၤသး ဘၣ်တိစၢၤမၤစၢၤလီၤသး ထံကဘၣ်ဃးဟီၣ်ခိၣ်, ဟီၣ်ခိၣ်ကဘၣ်ဃးမ့ၢ်, ပကိးလၢလၢဘိၣ်ထး, မ့မ့ၢ်လၢ ธรรมชาติ ပကတဲဖးလီၤန့ၣ် တၢ်လွံၢ်ကၢ်န့ၣ် ကဘၣ်အိၣ်ဝဲဒၣ် ဟီၣ်ခိၣ်ချၢန့ၣ် တၢ်လွံၢ်ကၢ်ကဘၣ်အိၣ်, တၢ်လွံၢ်ကၢ်န့ၣ် အကဲတၢ်စူၢ်တၢ်ပှိၤ, အကဲထူကဲယွၤ, ထူယွၤန့ၣ် ဒ်သိး ระบบธาตุทั้งสี่ န့ၣ် စဲက့ၤ, အကဲတၢ်ထံတၢ်တီ တၢ်လွံၢ်ကၢ်မ့ၢ်တအိၣ်ဘၣ်န့ၣ် ပအိၣ်တသ့နီတဂၤဘၣ်. တၢ်အိၣ်ခုၣ်ဒီးတသ့နီတစဲးဘၣ်. ဟီၣ်ခိၣ်ထံမ့ၣ်အူကလံၤ တၢ်လွံၢ်ကၠးန့ၣ် ကဘၣ်အိၣ်ဝဲဒၣ် လၢတၢ်အိၣ်တၢ်ဆိး ကီလၢ်တီဖး ကီလၢ်ကၠးဖး ကီလၢ်မံၤ ထံကစၢ် ဟီၣ်ခိၣ်ကစၢ် မ့ၢ်ကစၢ် ကလံၤကစၢ် ကီမံၤကီကစၢ်န့ၣ် ကစၢ်ကအိၣ် လၢပှၤတၢ်စူၢ်တၢ်နာ်လၢပှၤကူပှၤကညီ အခီပညီအဒိၣ်န့ၣ် အဒိၣ်ဒိၣ်အထီ လၢအံးဆွဲကွၢ်ဆွဲဟီၣ်ခိၣ်ချၢတဘ့ၣ်ညါလၢပအိၣ်စ့ၢ် တၢ်တဲလၢပစူၢ်လီၤဘု လၢကစူၢ်လၢလဲၤဃံတၢ်ခီတၢ်န့ၣ် လၢပျၢၤခါဒီးအိၣ်ဒီးတၢ်ဂ့ၢ်တၢ်ဂ့ၤဒီးတၢ်လုၢ်တၢ်တၢ်လဲတၢ် ဆဲးဒီးကနဲဘူၣ်နဲဃီဒီးခဲဒီး အိၣ်ဒီးတၢ်ဘူၣ်တၢ်ဘါတနီၤဒီး အိၣ်လၢတၢ်ဆဲးဒီးကနဲဘူၣ်နဲဃီ တဲဆံညါနၢ်ပၢၢ် လၢဟီၣ်ခိၣ်လီၢ်လၢပလဲၤမၤ ဟီၣ်ခိၣ်န့ၣ် မ့မ့ၢ်တဲလၢဟီၣ်ခိၣ်ကီး ဟီၣ်ခိၣ်န့ၣ် အဘျုးအဖှိၣ် ပဘၣ်နီၣ်ဘၣ် အဘျုးအဖှိၣ် ဟီၣ်ခိၣ်မ့ၢ်တအိၣ်ပအိၣ်တစ့ၢ်ဧါ ဟီၣ်ခိၣ်ချၢအံၤ ဒီးခဲန့ၣ် ပှၤကညီတပီဖးကဲဟီၣ်ခိၣ်လၢၤဘၣ်န့ၣ် မၤဂူာ်မၤဂီၤ လၢပျၢၤစလၢပကမၤတၢ် လဲၤဃံတၢ် ကမၤဃုတလီၢ်န့ၣ်ဒီး လဲၤခူၣ်န့ၢ်ဟီၣ်ခိၣ် ဆံၣ်ဒီကၢ်ဒီ ဂ့ၤတဂ့ၤ တၢ်ဆံၣ်ဒီတၢ်ကၢ်ဒီန့ၣ်ဒီး အိၣ်ဝဲဒၣ်တတီတတီ ကလီဆီလီၤစး ကကၢ်လၢဆီဃံ ကကၢ်လၢ ဝၣ် ကကၢ်လၢ အဂၤ ဘျုးလၢ်ကၠးနီၤ ကလၢကစ့ၢ် အန့ၣ်ဟံးန့ၢ်ဟီၣ်ခိၣ်ကၠးခါကၢ ကၠးဟီၣ်ခိၣ် အဲၣ်ဒိးတအဲၣ်ဒိး ဂ့ၤတဂ့ၤ ကွၢ်ဒီးလၢ တၢ်လီၢ်တၢ်ကျဲ အတကဲလၢ အဂၤထံခွါခံဘၣ်, တကဲလၢတၢ်ဒဲဝူဘၣ်, တကဲလၢထံပၢၢ်ထီၣ်ဘၣ်, အန့ၣ်အိၣ်ဝဲဒၣ် အဒုးဝဲဒၣ်က့ၤ တမ့ၢ်လၢတၢ်မိၣ်မၤသးညီလဲၣ် မၤ လံာ်စီတီၢ်ခဲဘၣ်ဘျီ ထံဆၢၣ်ထီၣ် ထံလုၢ်ထီၣ် ထံခွါခံ တၢ်တီၢ်ယါလီၢ်ဂ့ၤလီၢ်ချံ တၢ်မိၣ်ဖဲသးဖဲတံၢ်တံၢ် ထံလီၤတၢၢ်လီၤဆံလၢဆွ့ တၢ်ဘၣ်ထံခိၣ်ထီၣ်ထံပၢၢ်ထီၣ်ဘၣ်အကဲ အဂၤလၢ ပကဘၣ်ကတဲာ်ကတီၤ အန့ၣ်လၢခံလၢပျၢၤန့ၣ် တမၤဘၣ်ဘၣ်, တမၢတမၤဘၣ်. အန့ၣ်ဒီး တၢ်ယူးယီၣ်တၢ်ဖးကဲလၢဟီၣ်ခိၣ်လီၢ်, ဟီၣ်ခိၣ်ထံဒီးထံန့ၣ်ဒ်န့ၣ်က့ၤ, ပဘၣ်အထံန့ၣ်ကစၢ်အိၣ်က့ၤ, ကီကီလၢဖးမဲာ်ခိၣ်ခါ မဲာ်ခိၣ်ခါ, မ့မ့ၢ်ဟီၣ်ခိၣ်ကစၢ်န့ၣ် အကိးဝဲဒၣ်လၢ พระแม่ธรณี မဲၣ်ထရဏံ, မဲၣ်ထရဏံန့ၣ် ဟီၣ်ခိၣ်ကစၢ်, ကီၢ်ကစၢ်, မ့မ့ၢ်ထံန့ၣ်, ထံန့ၣ် พระแม่คงคา အကွံာ်ဆဲးကွၢ်ဆဲးထံကတီၤထံ, စလၢပကအီၣ်ထံ စလၢပက ထံန့ၣ် အဂ့ၢ်အဂ့ၢ်အိၣ်ဝဲဒၣ်ဘျုးလၢ်မံၤဘျုးလၢ်စၢ် လၢပှၤကူပှၤကညီလၢကတီၤထံကတီၤ ထံလၢပအီၣ်ပအီ, ထံလၢပမုာ်အီၣ်စၢအီၣ် န့ၣ် အဂ့ၢ်အကျိၤ အလၢအလၢ်အိၣ်ဝဲဒၣ်ဘျုးလၢ်မံၤလၢတၢ်ကတဲာ်ကတီၤလၢထံလၢနိ, ထံနိန့ၣ်လၢညါ ပအံးဆဲးကွၢ်ဆဲးအီၤဂ့ၤ, ထံဒီးဆှံထံအီၣ်စ့, ဒီးတၢ်အိၣ်တၢ်ဆိးန့ၣ် ပခးတစ့ဘၣ်လၢထံခါ, ထံန့ၣ်ပဘၣ်အီၣ် ဘၣ်မုာ်အီၣ်စၢအီၣ်ကိးမးနံၤဂီၤဟါ ဟီၣ်ခိၣ်ထံမ့ၣ်အူ, မ့ၣ်အူန့ၣ်ဒ်က့ၤ, မ့ၣ်အူ, မ့ၣ်အူ, တၢ်လၢမ့ၣ်အူန့ၣ် အမ့ၢ်တအိၣ်ဘၣ်န့ၣ် အိၣ်တသ့ဒီးက့ၤ, မ့ၣ်အူန့ၣ် တၢ်လၢအကိၢ်တၢ်လၢအလၢ ပမၤဃုမ့ၣ်အူမ့ၢ်တအိၣ်ဘၣ်ဒီး ပဆူတသ့ဒီး ပဘၣ်မၢမ့ၣ်အူ, ပဘၣ်မၢမ့ၣ်အူ, မ့ၣ်အူန့ၣ် အကစၢ်အိၣ်က့ၤ, အကစၢ်အိၣ်က့ၤ လၢကိးဝဲမ့ၣ်အူမ့ၢ်ကစၢ်, မ့ၢ်ကစၢ် မ့ၢ်ကစၢ်ခါန့ၣ် ကိးဝဲဒ်လဲၣ်ကလဲၣ်နီၤ, ကၠီမဲာ်အခံခါ, မဲာ်အခံ ကၠီမဲာ်ဖး, အဃိဒီး ကလံၤဒီး, ကလံၤန့ၣ်ဘၣ်ဃးဒီးက့ၤ ကလံၤတအိၣ်တသ့ဒီးက့ၤ, ကလံၤစိးဂီၤ, ဒ်န့ၣ် တၢ်ဂၢၢ်ခါ တၢ်ကိၢ်ခါ တၢ်ကၠိခါ, ဆီကလဲၤအသး အိၣ်ထဲတၢ်ကိၢ်ခါဒီးအိၣ်ဘ့ၣ်တသ့, အိၣ်ထဲတၢ်ကၠိထီဘိဒီးအိၣ်တသ့, အိၣ်ထဲတၢ်ဂၢၢ်ထီဘိဒီးအိၣ်တသ့, ကဘၣ်ဆီကလဲၤအသး, ဂၢၢ်က့ၤကိၢ်က့ၤ ကၠိက့ၤကန့ၣ် ဘၣ်လီၢ်ဘၣ်ကျဲ, မ့ၢ်ဘၣ်လီၢ်ဘၣ်ကျဲဒီး အဂၤ အန့ၣ်န့ၣ် တၢ်ကိးမံၤကိးကၠး ဒ်သိးဘု အကဘၣ်အိၣ်ဒီးဟီၣ်ခိၣ်လီၢ် ပကသူၣ်သ့, အကဘၣ်အိၣ်ဒီးထံ, ထံမ့ၢ်တအိၣ်ဒီးမဲထီၣ်ဝဲတသ့, ကလံၤ လၢအဘၣ်လီၢ်ဘၣ်ကျဲ อุณหภูมิ အကဘၣ်လီၢ်ဘၣ်ကျဲ လၢမ့ၢ်ဘုန့ၣ် အကစၢ်အိၣ်က့ၤ ကီးพระแม่โพธิ์ศพ พระแม่โพธิ์ศพ အံးဆွဲကွၢ်ဆွဲဘု, ဘုန့ၣ် အလိၣ်ဒိၣ် ဒီး တၢ်ဖိဃၢ်လၢအအီၣ်ဘုအီၣ်ဟု ဒ်သိးပှၤကူပှၤကညီ, တၢ်ဖိဃီဘၣ်ပစၢ်တအီၣ်ဝဲဘၣ်, အီၣ်လၢနီၢ်, ပှၤကညီကမ့ၢ်အီၣ်နီၢ်န့ၣ်သ့ကဲ, မ့ၢ်မၤလီၤတ့ၢ်လၢအဆံဒံး, အကဂီၢ်က တၢ်သူၣ်တၢ်သး လၢဘုလၢဟုန့ၣ် လိၣ်ဒိၣ် လၢမုၢ်လၢမ့ၤ ဘုလၢမ့ၤလၢညါဃၣ်ဒီးကလီဆီကလဲၤအသး တီၢ်ခဲန့ၣ်ဘုန့ၣ် အအိၣ်အါ ဘျုးလၢမံၤ ဘျုးလၢအူ ဘျုးလၢကၠး အိၣ်ဒီးပအံၤ အိၣ်ဒီးမ့ၤ အိၣ်ဒီးမ့ၤန့ၣ်ကၠး မ့ၤနၢမူ မ့ၤဖုၣ်မ့ၤထီ လၢလၢမံၤဘျုးလၢကၠး လၢညါလၢပျၢၤဃၣ်န့ၣ် ဘုအဖျၢၣ်ဒိၣ် အိၣ်တကၠး, တီၢ်ခဲန့ၣ် တဲမုၢ်တဲဖးလဲၣ်န့ၣ် ပူန့ၣ်ပာ်နီၤ အန့ၣ်အလိၣ်ဒိၣ်ဒီးပှၤ လီၤဆီဒၣ်လၢပအိၣ်လၢ ဟီၣ်ခိၣ်ချၢလၢ ကီၢ်ကၠီၣ်တဲၣ် ကမိၣ်ကီလၢကီၢ်ဃီဒီး ကဘၣ်အီၣ်မ့ၤကီၢ်ဂၤကီၢ်တီၤ အန့ၣ်လိၣ်ဒိၣ် လၢပအိၣ်စ့ဆိစ့ မၤက့ၤဒီးတၢ်တၢ်ကးဃၢမ့ၢ်ကိၣ်မ့ၢ်နီၤ မၤလၢဘုန့ၣ် စ့ကီၢ်မံၤကီၢ်ကၠး အန့ၣ်အလိၣ်ဒိၣ်ဒီး စလၢပကအိၣ် စလၢပကမၤ မၤအဂ့ၢ်အဂ့ၢ်အိၣ် ကီၢ်မံၤကီၢ်ကၠး တုၤလၢပန့ၢ်ဘၣ်ဝံၤဒီး မၤဘူၣ်မၤဘါလၢခံလၢပျၢၤတၢ်ဘူၣ်တၢ်ဘါတအိၣ်ဒီး မၤလၢပှၤကူပှၤကညီအဂ့ၢ်အဂ့ၢ် ပကအီၣ်ဘုခိၣ် အီၣ်ဘုခိၣ် စဲဘုခိၣ် စဲဖီ တမံၤတမံၤတကးတကး အီၣ်ဘုခိၣ်န့ၣ် စုစုလၢက့ၤနီၤ မ့ၢ်ဆိကမိၣ်က့ၤလၢအီၣ်ဘုခိၣ် တတီတတီဒီးကလီဆီလီၤသး အီၣ်ဘုခိၣ်လၢတၢ် အါလၢပအီၣ်ဘုခိၣ်န့ၣ် မၤလၢတၢ်မံလၢ် မ့ၢ်ဝံ မ့ၢ်ခီ မ့ၢ်ဇုၢ် မ့ၢ်ထိၣ် ဒီးအီၣ်ဘုခိၣ် ဒီးခုၣ်ဒီးနွဲၣ်ဖီ ဖီမ့ၢ်လၢအသီၣ် ထူဖးသးမီၣ် တၢ်သူၣ်အီၣ်စွဲအီၣ်လၢအဘၣ်ဃးလၢဘုလၢဟု အမၤန့ၣ်ကံကိၢ်နီၤ ကံကိၢ်အမုၢ် ဘံစဘံၣ် ဘံလိခီ အဂ့ၢ်ကျိၤအိၣ်ဒၣ်ဝဲတကးဒီးက့ၤ အဂ့ၢ်အကျိၤအိၣ်ဘၣ်လီၤဘၣ်မၤ ဘၣ်နီၤနီၤဒီးကမၤဒံးနီၤ မုၢ်ဂၤဖါတံၢ်ဖံဖုမၤဒံး ဖိလံၤဖိဒံဖိသၣ်လၢခံဘျီဒီး တထံၣ်ဘၣ်တၢ်ဂ့ၢ်တၢ်ဂ့ၢ်ဒ်န့ၣ်လၢၤဘၣ် တခဲန့ၣ်အိၣ်ဒံးနီၤ အိၣ်ဒံးမၤဒံး မ့ၢ်တၢ်မံၤဂ့ၤ ကးဂ့ၤလၢအဘၣ်ဃးဒီး လၢပန့ၢ်ဘၣ်ဘုန့ၣ် ပထံၣ်ညါဘျုးအဖှိၣ်ကီၢ်ကး လၢပျၢၤခါအိၣ်လၢပနၢ်ကျီၢ် လၢပဘၣ်မုာ်အီၤသုးအီၤမုာ်လီၢ်ဆံၣ်လီၢ်နါ လၢပဘၣ်ကံၢ်ဒီးစုဒီးက့န့ၣ် ပနၢ်န့ၣ် ဘျုးအဖှိၣ်တခဲန့ၣ် ကံၢ်အလိၣ်စုဒီးကံၢ်လၢထးစုဧါ တထံၣ်ဘၣ်ကံၢ်လၢထးစုနီတဂၤဒီး တၢ်သူၣ်အသးတအိၣ်မးနီၤ မ့ၢ်သူၣ်သးဘျီဒီး ပမၤ အဂ့ၢ်အဂ့ၢ် ဒ်ဒီးတုၤလၢန့ၢ်ဘၣ်တၢ်ဘူၣ်တၢ်ဘါဒီး ประยุกต์ผสมผสานဒီး မၤဘူၣ်လၢဃိာ်လၢဝၣ် လၢဖၠးလၢကၠီ တိၢ်တၢ်ဂ့ၤ ဘၣ်ပဘူၣ်ရူၢ် မၤဆံၣ်ဆူၣ် ကဲထီၣ်တၢ်ဃူတၢ်ဖိး ကဲထီၣ်တၢ်ဂ့ၢ်တၢ်ဂ့ၢ် တၢ်လုၢ်တၢ်လၢ် လၢပကဲပှၤကူပှၤကညီ ဒီးလၢပအိၣ်ဒီးတတီၤတတီၤ လီၤဆီဒီးဝဲဒၣ်လၢပှၤပအိၣ်လၢ ကၠီၣ်တဲၣ်လၢထးခီပၤ ဘၣ်ကီလၢ เขตล้านนา ล้านนา ภาคเหนือล้านนา ပာ်ခီ အဂ့ၢ်အဂ့ၢ်အိၣ်ဝဲဒၣ် ဒီးမၤဝံၤဒီး မုာ်ဆူၣ်မုာ်သး မၤဝံၤဒီးကဲထီၣ်တၢ်ဃူတၢ်ဖိး တၢ်အဲၣ်တၢ်ကွံ ကဲဘူၣ်ကဲဘါ မုာ် မုာ် န့ၣ်လၢကတဲာ်ကတီၤက့ၤ ကိးမံၤကိးကး နံၣ်ဆၢလါဆၢတုၤဝဲဒၣ်လံ မုာ် မ့ၢ်ပှၤကူပှၤကညီကအိၣ်ဒီးတမံၤဒီး လၢက လီၤဆီဝဲဒၣ်လၢ တလဲၤထံဖဲးဘျီဒီး ကကံၣ်စုတၢခီၣ်ဒီး ပှၤကညီဒီး တလဲၤထံဖဲး မ့ၢ်တထီၣ်ထံဖဲးဘျီဒီး ကကံၣ်စုဒီး ကံၣ်စုပမၤကိးဖးအံၤ ကံၣ်စုဒီးတဃၣ် ကံၣ်စုတဃၣ် ထံဖဲး ကံၣ်စုတၢခီၣ် လၢကဖဲးလီၤဆံးဖဲးလီၤဃုလၢညါဃၣ်နမီၢ် တခဲဒီး ပတမၢပဖဲးမၢပဆူတၢ်လၢၤဘၣ်ဒီး ဖးနးမးက့ၤ မ့ၢ်ဒီးအိၣ်စ့ဆိးစ့ မၤလၢမၤစ့မၤစ့ ကံၣ်စုတၢခီၣ် ကဲထီၣ်ဒီးတၢ်ဃူတၢ်ဖိး တၢ်ဂ့ၢ်တၢ်ဂ့ၢ် တၢ်လုၢ်တၢ်လၢ် တၢ်အဲၣ်တၢ်ကွံ တၢ်စံၣ်ညါတၢ်နၢ်ပၢၢ် တၢ်ထုကဖၣ်တၢ်စးမီၢ် ကစၢ်လၢအဂ့ၤလၢအဘၣ် ကဲထီၣ်ဆူၣ်ဂံၢ်စးဂံၢ် လၢပအိၣ်စကံၢ်စကီး လၢတၢ်ဆၢကတီၢ်ပူၤဝဲဒၣ် တဘျီတဘျီ အန့ၣ်တၢ်ဆၢကတီၢ်လၢမုၢ်ဆါနံၤညါအံၤ လါပှဲၤပှၢ် လါပှဲၤပှၢ် တၢ်ဆၢကတီၢ်နံၤညါအံၤ ယတိၢ်နီၣ်လၢစးဒီးတဲသ့ၣ်ညါနၢ်ပၢၢ်ဒ်န့ၣ် မ့မ့ၢ်လၢတၢ်ဆၢညါအံၤနီၤ တၢ် မ်ဘၣ်သ့ၣ်ညါလၢ တၢ်နံၤညါအံၤန့ၣ် တိၢ်နီၣ်မ့ၢ်အဂၤတနံၤခံနံၤ သ့ၣ်ညါပာ် တၢ်လါညါအံၤန့ၣ် လၢခဲတဂ့ၤနီၤ လၢ วันที่ 29 30 31 နီၤ ကစၢ်တူကစၢ်စီခါလၢအိၣ်ဖှိၣ်လၢဘၣ်စံၣ်စိၤဒါ วันที่ 2 ที่ 3 สรงน้ำพระธาตุ လၢမဲၢ်လိခံနီၤ วันที่ 4 တုၤလၢ วันที่ 15 วิทยุ လီၤဖံးဆွံ လီၤဖံးဆွံ တန့ၢ်ဘၣ် ဘၣ်လဲၤကတဲာ်ကတီၤ လၢတၢ်မၤဘူၣ်မၤဘါလၢ ဖရၣ် နီၤ ဘၣ်သ့ၣ်ညါနီၤ နဂၤကလဲၤမၤဘူၣ်မၤဘါ ဘၣ်ဃးလၢ ပီၣ်လီၤနီၤ ပီၣ်လီၤ လၢမဲၢ်စဲးနၤလၣ်လၢ อำเภอพร้าว နီၤ วันที่ 12 နီၤ လဲၤ วันที่ 12 วันที่ 13 န့ၣ် မၤဘူၣ်မၤဘါ 13 กุมภา နီၤ လဲၤ วันที่ 12 န့ၣ် လဲၤမံတနၤကီးနီၤ ဘၣ်နီၢ်နီၢ်လဲၤမံခံနၤ လဲၤလၢ วันที่ 11 န့ၣ် စ့က့ အန့ၣ်လၢတၢ်နံၣ်ညါအံၤ နံၣ်ညါအံၤ တၢ်ကတုၤခီအံၤ วันที่ 17 ဒီးနီၤ နဂၤလၢတန့ၢ် 17 มีนา 17 มีนา နဂၤလၢတန့ၢ်ဆူလီၤမံဒံးဘၣ် ဃံန့ၢ်တၢ်ဂီၤ พระแก้วมรกต လၢနိၣ်ဂီၤခံနီၤ วันที่ 17 ဒီး တၢ်ဆူညါကွဲးလီၤမံဝံၤလၢဆၢ ကွၢ်လၢနိၣ်ဂီၤခံ အက รวบรวม ဝဲဒၣ် န့ၣ်အဂၤတကထိလၢ วันที่ 17 ဝံၤ วันที่ 23 24 มีนา ဒီးလၢ ပှ့ၤဒီးဃိာ်ခိၣ်လၢဃိာ်ဂီၤထံဒီး အန့ၣ်ဒီး ပဘၣ်သ့ၣ်ညါဖးဒ်န့ၣ် အန့ၣ်တၢ်ဆၢကတီၢ်တၢ်နါညါအံၤဒီး တဲဘၣ်ဃးလၢတၢ်ဂ့ၢ်တၢ်ဂ့ၢ်တၢ်ဂ့ၢ်တၢ်ကျိၤဝဲဒၣ်ပှဲၤဒၣ်ဒ်န့ၣ် ထုးထီၣ်န့ၢ်ဘၣ်ဃးလၢ အဂၤ တၢ်စံၣ်ခီစံၣ်ညါ တၢ်ဆိကမိၣ်ကယၤ လၢပအိၣ်စကံၢ်စကီးဒ်လဲၣ်ကလဲၣ်, လၢကကဲထီၣ်တၢ်မုာ်တၢ်ခုၣ် တၢ်လိၣ်တၢ်တီ တၢ်ဒိၣ်ထီၣ်ထီထီၣ် တၢ်သ့တၢ်ဘၣ် လၢပအိၣ်ပဆိး စကံၢ်စကီးမုၢ်ဆ့ၣ်ဂီၤဟါ လၢပဂဲၤမၤစ့ၢ်ကီး မၤစ့ၢ်ကီး ဆိထူၣ်တိခိၣ်ထူၣ်တခါန့ၣ် ဘၣ်ဃးလၢ တၢ်အိၣ်စ့ၢ်ကီး တၢ်သ့ၣ်ညါလၢအသး, မ့ၢ်တဲလၢ ကၠီၣ်တဲၣ်တဲလၢ ความเป็นมนุษย์สัมพันธ์ มนุษย์สัมพันธ์လၢအသး ပှၤအိၣ်စ့ၢ်ကီးန့ၣ် ပဘၣ်သ့ၣ်ညါလၢအသးန့ၣ် သ့ၣ်ညါလၢအသး, ထဲသ့ၣ်ညါလၢအသးတကးဒံးဘၣ်န့ၣ် ပဘၣ်နၢ်ပၢၢ်လၢအသးဒီး သ့ၣ်ညါနၢ်ပၢၢ်လၢအသး, သ့ၣ်ညါနၢ်ပၢၢ်လၢအသး ခီဖျိလၢအသး, ပဘၣ်สัมพันธ์လၢအသး သ့ၣ်ညါ ပုၢ်ဝဲၢ် သ့ၣ်ညါ အဂီၢ်မီၢ်စ့ၢ်ကီး ဖှံစီလၢအသး လၢအဂ့ၤလၢအဘၣ် ပုၢ်လၢလၢ်ဝဲၢ်လၢထး လၢပကဘၣ်အိၣ်စ့ၢ်ကီးစ့ၢ်ကီး တၢ်လီၤနး တၢ်လီၤဘး တၢ်တလၢထီၣ်တပှဲၤထီၣ် တၢ်လီၤကီလီၤခဲ ဘၣ်တိစၢၤလၢအသး, တိစၢၤလၢအသး မၤစၢၤလၢအသး န့ၣ်မ့ၢ်န့ၢ်တၢ်နါဒီးပနါစ့ၢ်ကီး, မၤပူၤဖျဲးစ့ၢ်ကီး, မ့ၢ်န့ၢ်တၢ်မုာ်ဒီးပကဘၣ်မုာ်စ့ၢ်ကီးန့ၣ်နီၤ, မုာ်စ့ၢ်ကီး, လဲၤခါလဲၣ်လၢအဂ့ၤ လဲၤခါလဲၣ်လၢအမုာ် လဲၤခါလၢအဘၣ်ဒီးပဘၣ် တိစၢၤ မၤစၢၤလၢသးလၢပကထဲကတီၤ ဆီၣ်ထွဲစၢၤ မၤစၢၤ အဂ့ၢ်ဂ့ၤဒၣ်ဝဲတံၢ်တံၢ် လဲၤခါလဲၣ်တဂ့ၤတဘၣ်ဒီး လီၤဘၣ်လၢ တိစၢၤလၢသးလၢမၤလီၤဖံးမၤလီၤမၢ် မၤလီၤဆှုမၤလီၤပလ့ၤက့ၤအီၤ လၢတဂ့ၤတဘၣ်ဘၣ်န့ၣ် န့ၣ်လိၣ်ဒိၣ်လၢတၢ်မုာ်တၢ်ခုၣ်စ့ၢ်ကီး, ဒီးတကးဒီး ခံကးတကးန့ၣ် တၢ်ဂ့ၢ်တၢ်ကျိၤ ပအိၣ်န့ၣ် ပဘၣ်အိၣ်ဒီးတၢ်ဂ့ၢ်တၢ်ကျိၤ, တၢ်ဂ့ၢ်တၢ်ကျိၤဒ်သိးတဲမုၢ်ဂီၢ်န့ၣ် တၢ်ဂ့ၢ်တၢ်ကျိၤန့ၣ် အမၢလၢပအိၣ်ဒီးတၢ်ဃူတၢ်ဖိးဒ်အံၤ, အိၣ်ဒီးတၢ်မုာ်တၢ်ခုၣ်လၢပအိၣ်စ့ၢ်ကီးစ့ၢ်ကီး ကီလၢကးန့ၣ် အဂ့ၢ်ကဘၣ်အိၣ် အကျိၤကဘၣ်အိၣ်, တၢ်ဂ့ၢ်တၢ်ကျိၤမ့ၢ်တအိၣ်ဘၣ်နီၤ, တၢ်ဒုၣ်တၢ်ထူမ့ၢ်တအိၣ်ဘၣ်ဘၣ်ဘျီ နဂၤတမိၣ်မၤစၢ်လဲၣ်န့ၣ်မၤ, နဂၤတမိၣ်အီၣ်စၢ်လဲၣ်ဒီးအီၣ်, နဂၤတမိၣ်လဲၤတမိၣ်က့ၤ, ကီလၢကးန့ၣ် အလုၢ်အလၢ်အဂ့ၢ်အဂ့ၢ်ကဘၣ်အိၣ်, ဒၣ်ဝဲ တစံၣ်တစံၣ်တဃီတဃီ တၢ်လီၢ်တၢ်ကျဲတၢ်အိၣ်တၢ်ဆိး အကဘၣ်အိၣ်ဝဲဒၣ် တမံၤတမံၤတကး ပကိး กฎระเบียบข้อบังคับ ระเบียบวินัย အဘၣ်အိၣ် ဂီၤဒီး ကီလၢဂၤဒီးပဘၣ် အဂၤဖးကဲ, ဘၣ်ဖးကဲ, ပမ့ၢ်ဖးကဲတၢ်ဂ့ၢ်တၢ်ကျိၤလၢပမၤစ့ၢ်ကီး လၢအအိၣ်ဝဲဒၣ်ဒီး ပအိၣ်မုာ်အိၣ်ခုၣ်, ပမ့တမ့ၢ်အတၢ်ပှၤညီကဘၣ် ကီလၢဂၤန့ၣ်ဒီး မၤတၢ်လၢတၢ်ဘၣ်သးကီးကးနီၤ, မၤတလဲၤခါလဲၣ်လၢကဘၣ်သး, မ့ၢ်ကလၢတၢ်ဘၣ်သးန့ၣ် ကီလၢဂၤန့ၣ် ကဘၣ်သးလိၤလီၤသးခဲလၢာ်န့ၣ် တစ့ဒီးဘၣ်, န့ၢ်ဂၤဘၣ်သးန့ၢ်မံၤ န့ၢ်ဂၤဘၣ်သးန့ၢ်ကး, န့ၢ်ဂၤတမိၣ်မၤသးညါလၢမၤ, နအံၤဂၤတမိၣ်ဘၣ်သးလၢတကးလၢမၤန့ၣ် တၢ်ဃူတၢ်ဖိးတၢ်ဒိၣ်ထီၣ်ထီထီၣ်တၢ်မုာ်တၢ်ခုၣ်လၢပအိၣ်စ့ၢ်ကီးစ့ၢ်ကီး အတခုၣ်ထီၣ်တညီဘၣ်. ဒ်သိး ထံကီၢ်အတၢ်မၤလီၢ်ထံဃာ်န့ၣ် กฎหมาย အမၢလၢပအိၣ်စ့ၢ်ကီးလၢအကဘၣ်န့ၣ် မ့တမ့ၢ်ဒ်န့ၣ်ဒီး မ့ၢ်တအိၣ်ဘၣ် ပမ့ၢ်တဖးကဲဘၣ်ဒီး ကကဲထီၣ်တၢ်ကိၢ်တၢ်ဂီၤဒ်န့ၣ် တၢ်လုၢ်တၢ်လၢ် တၢ်ဂ့ၢ်တၢ်ဂ့ၢ် တၢ်စူၢ်တၢ်နာ် တၢ်ဒုၣ်တၢ်ထူန့ၣ်ဒ်န့ၣ် မၢလၢပအိၣ်လၢဘၣ်လီၢ်ဘၣ်ကျဲမုာ်ခုၣ် အန့ၣ်တမံၤ ကဘၣ်အိၣ် သၢမံၤတမံၤဒီးန့ၣ် တၢ် ကိးမံၤကိးကၢ်န့ၣ် ကဘၣ်အိၣ်ဒီး ကိးလၢဂၤကဘၣ်သ့ၣ်ညါတၢ်မၤလၢကစၢ်အဂီၢ်, တၢ်မၤလၢကစၢ်အဂီၢ်, ကိးလၢဂၤန့ၣ် ပတၢ်မၤအိၣ်ကိးဂၤဖးလၢအကဲတၢ်လိၣ်ဒိၣ် ပကိးလၢ หน้าที่ความรับผิดชอบ ကဘၣ်အိၣ်ဒီးဝဲတဂၤတဂၤ, တၢ်တဲလၢဖိသၣ် တုၤလၢပသးပှၢ် တၢ်ခိၣ်တၢ်နၢ် တၢ်ဖံးတၢ်မၤတမံၤတမံၤတကးတကး လၢပကစၢ်တၢ်ဒီးဝဲကဘၣ်အိၣ် တဂၤဘၣ်မၤ, ဖိသၣ်ဟိ ပကဲဖိလံၤ ပကဘၣ်မၤဒ်လီၢ် ပ หน้าที่ ပ รับผิดชอบ မံၤလီၢ်ဘၣ်မၤ, ကဲတၢ်ကဲမိၢ် တၢ်ကဲပၢ် တၢ်ကဲဖုကဲဖံ ကဲသရၣ် ကဲမိၢ်ယၤ ကဲခူကဲနၤကဲညါလီၤ ကဲစီၤခါကဲ အဂၤသရၣ် ပဘၣ်သ့ၣ်ညါပတၢ်ဖံးဒၣ်ဝဲ တၢ်မၤဒၣ်ဝဲလၢ တမံၤတမံၤတကးတကး ဘၣ်မံဘၣ်ကးကး ပမၤတၢ်လၢသးစ့, ဘၣ်မံဘၣ်ကးကး ပမၤတၢ်လၢသးတစ့ဘၣ်, မ့ၢ်မၤတၢ်လၢသးဒီး တကဲထီၣ်တၢ်ဂ့ၤဘၣ်, အဒ်တဘၣ်မၤဘၣ်, ကဲတၢ်ဒုးန့ၣ် တမၤဘၣ်. ဖိသၣ်ဟိတၢ်မ့ၢ်တကး, ဖီမုၢ်တကး, ဖီခွါတကး, န့ၣ် အဂ့ၢ်အကျိၤအိၣ်ဒၣ်ဝဲ တဂၤဂၤဒီးမၤဒၣ်ဝဲတၢ်ဖံးတၢ်မၤ, ဒီးမၢလၢတၢ်မုာ်တၢ်ခုၣ်တၢ်ဃူတၢ်ဖိး တၢ်အဲၣ်တၢ်ကွံတၢ် လၢတၢ်ပှဲၤထီၣ်လၢတၢ်အိၣ်တၢ်ဆိးလၢစကံၢ်စကီးလၢ ထံလၢကီၢ် လၢဘီလၢမုၢ် လၢဇံၣ်လၢဃီ တၢ်လီၢ်တၢ်ကျဲ တတီၤတတီၤဝဲဒၣ်စ့. အန့ၣ်ဒီးတမံၤ, သၢကၠးတကး, လွံၢ်ကၠးတကးန့ၣ် တၢ်လိၤတၢ်တီၤ တၢ်လိၤတၢ်တီၤလၢပအိၣ်ဆ့ၣ်ကိးန့ၣ် ပဘၣ်လိၤတီၤ တၢ်ဖံးတၢ်မၤ မၤလၢအလိၤလၢအတီၤ, တၢ်ပိာ်တၢ်တဲ တဲလၢအလိၤလၢအတီၤ, တၢ်ဆိမိၣ်ဆိကမိၣ် ဆိကမိၣ်လၢအဘၣ် ဆိကမိၣ်လၢအလိၤ ဆိကမိၣ်လၢအကဲဒၣ်တၢ်လိၤတၢ်တီၤ, တကူၣ်လိာ်သးတလီၤလိာ်သး, တကူၣ်လိာ်သးတလီၤလိာ်သးဘၣ်. အန့ၣ်တၢ်လိၤတၢ်တီၤန့ၣ် အမၢလၢတၢ်မုာ်တၢ်ခုၣ်အိၣ်ဝဲဒၣ် လိၤတီၤလၢတၢ်စံးတၢ်ကတိၤ, လိၤတီၤလၢတၢ်ဆိမိၣ်ဆိကမိၣ်, လိၤတီၤလၢတၢ်ဖံးတၢ်မၤကိးမံၤကိးကၠးလၢအကဲတၢ်ဘၣ်ဂံၢ်ဘၣ်ဂ့ၤ ဘၣ်ဂ့ၢ်ဘၣ်ကျိၤလၢတလိာ်ကမံလိာ်ကမၣ်, အတကဲတၢ်ကူၣ်တၢ်လီၤဘၣ်. အန့ၣ်ဒီးအိၣ်စ့ၢ်ကီးဒီးမုၢ်, ပမ့ၢ်အိၣ်စ့ၢ်ကီး အဒုးအါဂၤ, ပမ့ၢ်တလိၤတတီၤလၢ် ကူၣ်လိာ်သး လီၤလိာ်သး လၢတၢ်ဖံးတၢ်မၤ လၢတဘၣ်ဂံၢ်ဘၣ်ဂ့ၤဘၣ်ဂ့ၢ်ကျိၤဒီး ကဲထီၣ်တၢ်ကိၢ်တၢ်ဂီၤလၢတၢ်အိၣ်စ့ၢ်ကီး, အန့ၣ်ဒီးတမံၤ မံၤတမံၤဒီးန့ၣ် ဘၣ်ဃးလၢတၢ်စူၢ်တၢ်နာ်, တၢ်စူၢ်န့ၣ် စူၢ်လၢပကစၢ်လံ, ကိးလၢဂၤန့ၣ် ပဘၣ်စူၢ်လီၤပကစၢ် နာ်လီၤပကစၢ်, စူၢ်လီၤနကစၢ် နာ်လီၤနကစၢ်တုၤဝံၤ, ဝံၤဒီးစူၢ်ဂ့ၤတၢ်နာ်ဂ့ၤတၢ် လၢတၢ်စူၢ်တၢ်နာ်န့ၣ် ပဘၣ်စူၢ်နာ်လၢအကဲ ပကိးတၢ်လိၤတၢ်တီၤ, အိၣ်ဒီးအခီၣ်ထံး အိၣ်ဒီးအခီၣ်လိၤ အိၣ်ဒီးအဆူး အိၣ်ဒီးအစၢ်, เชื่ออย่างมีเหตุมีผล มีเหตุมีผล လၢအခီၣ်ထံးအိၣ်ခီၣ်လိၤ, လၢအကဲတၢ်နီၢ်ကီၢ်, အကဲတၢ်နီၢ်ကီၢ်, အကဲတၢ်သ့ၣ်ညါလၢအလိၤလၢအတီၤ ပကိးလၢ ปัญญา, စူၢ်နာ်တၢ်မံၤဂ့ၤတမံၤ အိၣ်ဒီး ปัญญา, အိၣ်ဒီးတၢ်လိၤတၢ်တီၤ တၢ်လၢအဘၣ်, စူၢ်တၢ်လၢအဘၣ်, နာ်တၢ်လၢအဂ့ၤ နာ်တၢ်လၢအဘၣ်, တမ့ၢ်စူၢ်နာ်စံၣ် စူၢ်နာ်ကၠိ, မ့ၢ်လၢ တကဲထီၣ်တၢ်အဘၣ်လၢတၢ်အိၣ်တၢ်ဆိးဘၣ်. အန့ၣ် တၢ်ကိးမံၤကိးကၠးလၢပစူၢ်ပနာ်အီၤ, ဒီးပဘၣ်ဃုခီၣ်ထံးဃုခီၣ်လိၤ, သ့ၣ်ညါဂံၢ် သ့ၣ်ညါဂ့ၢ် သ့ၣ်ညါဂ့ၢ် သ့ၣ်ညါကျိၤ, ဃီဃီဒီးကဲထီၣ်တၢ်ဃူတၢ်ဖိး ကဲထီၣ်တၢ်အဲၣ်တၢ်ကွံ ကဲထီၣ်တၢ်မုာ်တၢ်ခုၣ် ကဲဘူၣ်ကဲဘါ, အန့ၣ်န့ၣ် တၢ်စူၢ်တၢ်နာ်လၢအဂ့ၤလၢအဘၣ် ကဘၣ်အိၣ်ဒၣ်က့ ကိးလၢဂၤဘၣ်စူၢ်တၢ်နာ်တၢ်ကိးဂၤ, မ့ၢ်တစူၢ်တနာ်တၢ်နီတမံၤနီတစှၤဘၣ်ဒီး တၢ်မုာ်တၢ်ခုၣ်လၢတၢ်အိၣ်စ့ၢ်ကီးစ့ၢ်ကီး တအိၣ်ဒီးက့ဘၣ်န့ၣ် အန့ၣ်န့ၣ် ဘၣ်အိၣ် တမံၤတမံၤ, အန့ၣ်ဒီးတမံၤ လၢကလုၢ်ထီၣ်ပှဲၤထီၣ်, ဃုမံၤတမံၤန့ၣ် တၢ်သ့ၣ်ညါလၢပကဘၣ်အိၣ်ဒီးတၢ်ဖးန့ၢ်ဟံးန့ၢ်ဖးန့ၢ် လၢအကြၢးလၢအတၢ်, တၢ်ကိးမံၤကိးကၠးလၢပအိၣ်စ့ဆိးစ့န့ၣ် မ့ၢ်ဝဲဒၣ်လၢ ပဖးန့ၢ်တၢ် ပဟံးန့ၢ်တၢ် ပမၤန့ၢ်တၢ်, တၢ်ကိးမံၤကိးကၠးပဘၣ်မၤန့ၢ်အီၤ, ပမ့ၢ်တမၤန့ၢ်အီၤဘၣ်ဒီး အတအိၣ်ဘၣ်, ပခီလၢပကဟဲတိစၢပှၤ, ခီလၢပကဟဲဟ့ၣ်လီၤပှၤတကးန့ၣ် တလၢထီၣ်တပှဲၤထီၣ်က့ဘၣ်. ပဘၣ်ဖံး ပဘၣ်မၤ, ပဘၣ်ဃုန့ၢ် ဘၣ်ဃးန့ၢ် ဘၣ်ကူၣ်န့ၢ် ဘၣ်ဟးဖံးဟးမၤ မၢလၢအကန့ၢ်ဘၣ် လၢအကကဲဘျုးကဲဖှိၣ်လၢတၢ်အိၣ်တၢ်ဆိး ကိးလၢဂၤ, ဃီဃီဒ်န့ၣ်ဘျီန့ၣ် ပဘၣ်ကထဲးကတီၤ ကထဲးက့ၤကတီၤက့ၤအီၤ, တၢ်ကိးမံၤကိးကၠး မ့ၢ်ကထဲးကတီၤဒီးကအိၣ်ဒီးပှၤဒံး, စံၣ်ထီၣ်ထၢ တၢ်လၢအိၣ်စံၣ်အိၣ်ထၢန့ၣ် မ့ၢ်ဝဲဒၣ်လၢပကထဲးကတီၤ, ပမ့ၢ်တကထဲးကတီၤလၢၤဘၣ်ဒီး အတအိၣ်ဒီးပှၤ ကိးမံၤကိးကၠးလီၤနီၤ, ပတကထဲးကတီၤဒီး ကအိၣ်ဒီးပှၤတစံၣ်တထၢဘၣ်, အကလၢ လၢဝဲဒၣ်လီၤမူလီၤမၢ် အန့ၣ်ဒီးကဲတၢ်လၢလိၣ်ဒိဒီးတမံၤဒီးက့ တၢ်ကထဲးကတီၤ, နွံကၠးတကၠးန့ၣ် တၢ်ဖးသး, တၢ်ဖးသး လၢပကဃုန့ၢ်ဃာ်န့ၢ်, လၢပကဘၣ်အိၣ်ဒီးတၢ်ထုးလီၤသး လၢကဆံးကကျၢၤ ပအိၣ်မုၢ်ဆ့ၣ်ဂီၤဟါန့ၣ် ပအိၣ်စ့အိၣ်လၢဒီးပှဲၤဒီး မ့ၢ်ဝဲဒၣ်လၢပသူၣ်ဆူၣ်ပသးဆူၣ် ပဖးပသးတၢ်တမံၤတကး, ပမ့ၢ်သးလီတၢ်တမံၤဂ့ၤက့န့ၣ်ဒီး ဖးသး စပှၤတၢၢ်, ပမ့ၢ် အဂၤလီၤဆီဒၣ်တၢ် တၢ်နၢ်ပၢၢ်တၢ်ခီဖျိ တၢ်မိၣ်သ့ၣ်ညါစး တၢ်မိၣ်နၢ်ပၢၢ်စးညါလဲၣ် တဘၣ်ဃုန့ၢ်ဃၣ်န့ၢ် မၤလိမၤဒိး, မၤလိမၤဒိး, ဟးဃုန့ၢ်ဃၣ်န့ၢ်အီၤ, လၢက လီၤတံၢ်လီၤဆဲး, အန့ၣ်ပသးကဘၣ်အိၣ် သးကတုၤလီၤ, တဒ့မုၣ်ဒ့ဒီဒံဝ့ဒံဝီဘၣ်, ပကိးလၢ သူၣ်ကျၢၤသးကျၢၤ, ဆီလီၤသး, ပကိးလၢတၢ်ဆီလီၤသူၣ်ကျၢၤသးကျၢၤ, သူၣ်အိၣ်သးအိၣ်, တၢ်တမံၤတမံၤတစၢ်တစၢ်ဒီး ဟဲလၢပဖးသးကျၢၤကျၢၤ, လီၤဆီဝဲဒၣ်ပကိးလၢသးဂံၢ်အဘါ, ပသးဂံၢ်ဘါန့ၣ်ကဘၣ်အိၣ်ကိးဂၤ, သးဂံၢ်ဘါမ့ၢ်တလၢထီၣ်ပှဲၤထီၣ်ဘး, ဒီးဘၣ်ဘျီဒီး ကဲထီၣ်တၢ် လီၤ ကိၢ်လီၤဂီၤတၢ်လီၤနးလီၤကျံၤလၢပဂီၢ်က့ၤ, အန့ၣ်ပှၤကညီန့ၣ် မၤန့ၢ်ပသးဂံၢ်အဘါ, ဒ်သိးတၢ်အိၣ်ဝဲဒၣ်နီၤ အလုၢ်အလၢ်အဂ့ၤအဂ့ၢ် ဒ်သိးတၢ်ကံၣ်စၢၣ်တၢ်တၢခီၣ်တၢ်ထုကဖၣ်တၢ်သးမီၢ်, အန့ၣ်မ့ၢ်ပကိးလၢ สร้างขวัญและกำลังใจ လၢသး, လၢမ့ၢ်လၢပအိၣ်စကံၢ်စကီးမုၢ်ခုၣ် လၢကဂ့ၤကဘၣ် အန့ၣ်လၢ အကအိၣ်စကံၢ်စကီးလၢထီၣ်ပှဲၤထီၣ်တမံၤဒီး, ဒီးတမံၤဒီးဃီကၢ်ဒီကၢ်န့ၣ် လၢတၢ်ပြးဒီး, တၢ်ပြး, ပဃုန့ၢ်ပဃၣ်န့ၢ်တၢ်တမံၤ တမံၤတစၢ်တစၢ်န့ၣ် ဘၣ်မံမံဘၣ်စၢ်လၢဂ့ၤပြးဒီးပြး, တၢ်လၢတဂ့ၤမၤဘၣ်န့ၣ် ပအိၣ်စကီးန့ၣ် ပတဂ့ၤမၤဘၣ်န့ၣ် တဘၣ်မၤဘၣ်, နအိၣ်စကီးနမၤန့ၣ် ဒီးကဲထီၣ်တၢ်ကိၢ်တၢ်ဂီၤ, ဒ်သိးအဒိဒ်သိးတၢ်မူၤတၢ်ကွဲၤ, တၢ်မူၤတၢ်ကွဲၤဧါ, တၢ်အ့ၣ်လိာ်တၢ်တိလိာ်, တၢ်အီၣ်ဂုၤအီၣ်ဘျး, ဒ်သိးလၢဆီဝဲဒၣ်သံလၢစဲးပာ်န့ၣ်ညါ, မၤသံမၤဆါလၢသးတဂ့ၤဘၣ် တဘၣ်မၤဘၣ်, အီၣ်ဂုၤအီၣ်ဘျးတဂ့ၤဘၣ် မၤတဂ့ၤ တၢ်ဂဲၤမုၣ်ဂဲၤခွါ, တၢ်လိာ်ကမံလိာ်ကမၣ် လၢတဂ့ၤတဘၣ်တၢ်, လၢတၢ်ဂ့ၢ်တၢ်ဂ့ၢ်တၢ်ဂ့ၢ်တၢ်ကျိၤဘၣ် တဘၣ်မၤဘၣ် တမၤဘၣ်, ကူၣ်တၢ်လီတၢ်တဲတၢ်ကူၣ်တၢ်, တၢ်မူၤတၢ်ကွဲၤ တမၤဘၣ်, လၢတမၤဘၣ်ဒီး နအိၣ်မုာ်အိၣ်ခုၣ် နမ့ၢ်မၤဒီးဘၣ်ကိၢ်ဘၣ်ဂီၤ တၢ်လၢအိၣ်စကီးဒီး နမ့ၢ်အိၣ်တဂၤန့ၣ် နကမၤညီလဲၣ်မၤညီ, နအီၣ်ဂုာ်ညီလဲၣ်အီၣ်ဂုာ်ညီ နအိၣ်တဂၤဒီး ဟီၣ်ခိၣ်ချၢ, နသးအီၣ်ဂုာ်နဂၤတၢ်လီၤ အီၣ်ဂုာ် သ့ညါ, နမိၢ်အီၣ်ညါလဲၣ်အီၣ်ညါ, တၢ်မိၣ်မၤသံညါလဲၣ်မၤသံတၢ် နအိၣ်တဂၤဒီး နသးမၤသံညါလီၤ, အန့ၣ်အိၣ်တဂၤ ပတမ့ၢ်အိၣ်တဂၤ, ပအိၣ်တဂၤတသ့ဒီး, ပအိၣ်ခံဂၤသၢဂၤထီၣ်ဆူတၢ်ပာ်ဖးဒုးဖးရၤဒီး, လဲၤခါလဲၣ်တဂ့ၤမၤတဘၣ်မၤဘၣ်, ပအိၣ်စံးကံၢ်စကီးခုၣ်ထီၣ်ခုၣ်လီၤ တၢ်မိၣ်အီၣ်ညါလဲၣ်အီၣ် တၢ်မိၣ်တဲညါလဲၣ်တဲ တၢ်မိၣ်မၤညါလဲၣ်မၤ တသ့, အန့ၣ်န့ၣ် တၢ်လၢတၢ်ဂ့ၤပြး, ပဘၣ်ပြး, တဂ့ၤမၤဘၣ်, အန့ၣ်ပအိၣ်စ့ၢ်ကီးမုၢ်ဒီးတခါဒီးက့ၤ ခွံကၢ်တကၢ်န့ၣ် တၢ်ဃူတၢ်ဖိးဒီး တၢ်ဃူတၢ်ဖိး ความรักความสามัคคี လၢသး, တအ့ၣ်လိာ်တိလိာ် တဆံးဆံးဖးဒ့ဘၣ် ဃူဃူဖိးဖိး, ပဃူဒီးပပှိၤ, တၢ်သူတၢ်ပှိၤ အိၣ်ဝဲဒၣ်လၢပအိၣ်ပဆိးမ့ၢ်ဝဲဒၣ်ပဃူ, ပဃူလၢသး ပဃူလၢသးလၢဒၢလၢလီၢ် ဃူလၢသးလၢစံာ်လၢဃီၤ လဲၤထီၣ် လဲၤထီၣ်လဲၤထီၣ်လၢထံလၢကီၢ်, မၤညါလဲၣ်လၢအကဲတၢ်ဒီဂီၢ်, ပဘၣ်ဃူဘၣ်ဖိး, ဃူလၢသးဖိးလၢသး, တိစၢၤလၢသး မၤစၢၤလၢသး, တၢ်ကိးမံၤကိးကၢ် အနးဆံးနးလဲၣ်ဒီး တနးလၢ အါဆံးအါလဲၣ်ဒီး တအါလၢ မ့ၢ်ဝဲဒၣ်ပဃူဒီး ဃူလၢ အန့ၣ်ပဘၣ်ဃူ လၢတၢ်မုာ်တၢ်ခုၣ်ခုထီၣ်လၢတၢ်အိၣ်စကံးစကီးဒီတမံၤ, အမံၤတဆံန့ၣ် သ့ၣ်ညါပှၤဘျုး, ပအိၣ်စကံးစကီးန့ၣ် ပဘၣ်သ့ၣ်ညါလၢသး ပကိးမ့ၢ်တဲလၢ အဖုတကၢ်အိၣ်ကွီၢ်န့ၣ် တဲလၢ ความกตัญญู กตัญญูรู้คุณ သ့ၣ်ညါတၢ်ဘျုး န့ၣ် ပအိၣ်သ့ၣ်ညါ ပအိၣ်စကံးစကီးန့ၣ် ပဘၣ်သ့ၣ်ညါပှၤဘျုး, လီၤဆီဝဲဒၣ်လၢပှၤလၢအဘျုးအိၣ်ဒီးပှၤ ဘူးကတၢၢ်ထူၣ်ဒီးပမုၢ်ပပၢ် ပဖံပဖု, ပှၤလၢအတိစၢၤပှၤ မၤစၢၤပှၤ ပဘၣ်သ့ၣ်ညါအဘျုး, ပသ့ၣ်ညါပှၤဘျုး, ပှၤတဂၤဂ့ၤဂၤလၢဂ့ၤ, သရၣ်သမါ ครูบาอาจารย์ ပှၤလၢအဘျုးအိၣ်ဒီးပှၤန့ၣ်ညါ, အဘျုးအိၣ်ဒီးပှၤဂ့ၤဂ့ၤ ဘျုးအိၣ်ဒီးပကၢ်ဃၢၤဂ့ၤဂ့ၤ, ပဘၣ်သ့ၣ်ညါပှၤဘျုး တကွၢ်ဖးပှၤဘၣ်, တကွၢ်ဖး, တမၤအၢမၤသီ ပှၤလၢအဘျုးအိၣ်ဒီးပှၤဘၣ်. အန့ၣ် ကဲတၢ်လၢ အမုာ်အခုၣ်လၢပအိၣ်စကံးစကီးတခါဒီးက့ၤ လၢပအိၣ်စံးစ့ၢ်ကီး ပမၤဒ်လဲၣ်ကၢ်လီၤ လၢကဒိၣ်ထီၣ်ထီထီၣ်စ့ထီၣ်ဘၣ်ထီၣ်, ပကဘၣ်ဆိကမိၣ်စ့ၢ်ကီး, ဆိကမိၣ်စကံးမၤစ့ၢ်ကီး, ဆိကမိၣ်စကံးမၤစ့ၢ်ကီး, โทรศัพท์ ဟဲဃီဒီး, โท ထိစးဟဲလံဒီး တဘၣ်ဟဲဒံးဘၣ် ခီကဲလၢထံ, ခီကဲလၢထံနီၤ, ထိဃီပှၤစးလံ အဃိဒီးန့ၣ်ဒီးန့ၣ်တခါဒီးန့ၣ်န့ၣ် လၢပအိၣ် ဒီးပကဘၣ်တၢ်တိစၢၤလီၤသး, တိစၢၤလီၤသး, တၢ်တိစၢၤလီၤသးန့ၣ် အဆိကတၢၢ်တိစၢၤပကစၢ်, တကီလၢဂၤန့ၣ် တိလီၤနကစၢ်ကိးဂၤ ကလၢထီၣ်ပှဲၤထီၣ်, ဝံၤဒီးတိစၢၤမၤစၢၤလီၤသးဒီး ပမ့ၢ်တလၢထီၣ်ပှဲၤထီၣ် ပကဃုတိစၢၤပှၤ, ပကဃုမ့ၢ်တလၢ ပလၢထီၣ်ပှဲၤထီၣ် ပတိစၢၤပကဃု, တိစၢၤလီၤသး မၤစၢၤလီၤသး, ဒီးတၢ်မုာ်တၢ်ခုၣ်အိၣ်ဝဲဒၣ်, 13 ကန့ၣ် တၢ်ကီဒီး ပအိၣ်စ့ၢ်ကီးန့ၣ် ဘၣ်ကီတၢ်ဘျုးလၢကီ, ပကိးလၢ ขันติ อดทน ဂ့ၤဂ့ၤ ธรรมะ ความข่มใจ ဂ့ၤဂ့ၤ တၢ်ကီဆူၣ်ကီစး, ပအိၣ်အါဂၤန့ၣ်ဘၣ်ဘျီ တဘၣ်ပသးဘၣ် ပမၤတၢ်တဘၣ်ပကဃုသးဘၣ်, ပကဃုကကီသးက့ၤ ကီသးမ့ၢ်တကဲဒီးကဲထီၣ်တၢ်အ့ၣ်လိာ်, ပကဃုမၤထံဘၣ်တိၢ်ပှၤမံၤမံၤကၢ်ကၢ် တၢ်ပိာ်တၢ်တဲ တၢ်ဖံးတၢ်မၤဘၣ်ဘျီ တဘၣ်ပသးဘၣ်, ပမ့ၢ်တကီသးဘၣ်ဘျီ ကဲထီၣ်တၢ်အ့ၣ်လိာ်တိၢ်လိာ်, ဘၣ်မံၤဘၣ်ကၢ်ပဘၣ်ကီမုၢ်နီၢ်က့ၤ, ကီဖံးကီမၤကီဆူၣ်ကီစး, ပအိၣ်အါဒုးအါဂၤမး, အန့ၣ်ပဘၣ်ကီတၢ် တၢ်ကီန့ၣ် ကဲထီၣ်လၢတၢ်လီၤလိၣ်ဒိၣ်ဒီးလံ, လၢပအိၣ်စ့ၢ်ကီးစ့ၢ်ကီးဒီးက့ၤ ဒီးတမံၤဒီး, န့ၣ်တမံၤဒီး, 14 ကန့ၣ် ပကိးလၢ တၢ်ယူးယီၣ် တၢ်ဖးကဲ တၢ်စကဲ တၢ်စဝးန့ၣ် စကဲဂ့ၤစဝးဘၣ် ပကိးကရိယာမရယ သ့ၣ်ညါပှၤမံၤ သ့ၣ်ညါပှၤပှၢ်, ပကဲပှၤမံၤပှၤပှၢ်ဒီး ပသ့ၣ်ညါပဖးလီၤပသး စ့စးဖးလီၤပသးဘၣ်, အန့ၣ် လၢဘၣ်ဂ့ၢ်ဘၣ်ကျိၤ, အဃိဒီးကဃၢၤန့ၣ် ကအိၣ်ဒီးဘျုးလၢ်မံၤ, ဘျုးလၢ်မံၤလၢမုၢ်လၢပအိၣ်မုာ်အိၣ်ခုၣ်အိၣ်စ့ၢ်ကီးစ့ၢ်ကီး, ဒ်သိးတၢ်သ့ၣ်ညါ တၢ်လီၢ်တၢ်ကျဲ သ့ၣ်ညါတၢ်ဆၢကတီၢ် သ့ၣ်ညါ အဂၤ အဂ့ၢ်အဂ့ၢ်ဂ့ၢ်ကျိၤ ပအိၣ်လဲၤတီလဲၤ ပဘၣ်သ့ၣ်ညါနၢ်ပၢၢ်တၢ်ဂ့ၢ်တၢ်ကျိၤ တတီတတီ, ပအိၣ်လဲၤတီလဲၤ တၢ်ဂ့ၤမၤ တၢ်တဂ့ၤမၤ, အတၢ်ကီတၢ်ဆၢကတီၢ်ခဲလၢာ် ပဘၣ်ဂ့ၤမၤ, တၢ်လီၢ်တၢ်ကျဲဒ်လဲၣ်ကၢ်လီၤ ပဘၣ်ဂ့ၤမၤတဂ့ၤမၤဘၣ်, အန့ၣ်ပဘၣ်သ့ၣ်ညါ အန့ၣ်ခဲလၢာ်ခဲဆ့ တၢ်အိၣ်စ့ၢ်ကီးစ့ၢ်ကီးလၢကမုာ်ကခုၣ် ကလၢထီၣ်ပှဲၤထီၣ်ဝဲဒၣ်နီၤ, အန့ၣ်တၢ်ဆၢကတီၢ်လၢမုၢ်နၤခီ တၢ်တနၤညါအံၤ အိၣ်ဝဲဒၣ်ပှဲၤဒၣ်တၢ်ဒ်န့ၣ်မးနီၤ. အဒၣ် တၢ်ကတိၤဒိၣ်တိၤကၠိအိၣ်ဂၤဂၤ, တၢ်ဆၢကတီၢ်ဂ့ၤ 10 နၣ်ထံ, 10 နၣ်ထံ, 0871867066 ယထိလၢစးအဘဲၣ်ကလၢာ်ခီမုၢ်, အဘဲၣ်အိၣ်ဂ့ၤ 13 နၣ်ထံ, 13 နၣ်ထံလဲၣ်, 13 ပၢၣ်စ့ၣ်, မူခိၣ် မ့ၢ်အထိပှၤ ဆၢကတိၤဒိၣ်ပှၤ, တိၤဒိၣ်စ့နီၤ, လၢတၢ်ဆၢကတီၢ်အိၣ်ဒံး, လၢတၢ်ဆၢကတီၢ်မုၢ်နၤခီတၢ်တနၤညါအံၤ, မုၢ် 4 နံၤ, လိၣ်ဝဲမုၢ် 5 နံၤ, မုၢ် 6 နံၤ, အန့ၣ် အနီၢ်တဲဒၣ် ထိလီၤစးဘၢစီခါ, စတၢၢ်စံၣ်ညါလၢ ပှဲၤပှၤတဲနၤကဲ ယဘၢလီၤလံ, ယဘၢဒၣ်ဝဲလၢခံလၢပျၢၤလၢညါလံ, တၢ်တဲပှဲၤထိလီၤစးဘၢလဲၣ်တုၤလၢတီၢ်ခဲအံၤ အနံၣ်န့ၣ် 23 လံ, 0871867066 အဝဲန့ၣ်ဖးတံၢ်မူလၢ ပှၤဘီအိၣ်ခံတဲအၢ, စတၢၢ်စံၣ်ညါဘၢလၢ ကွဲးယၤကၠီဒီးလံနီၤ, ကွဲးကၠီဒီးလံ, တီတတီ, ဒီး မ့ၢ်တိၢ်ဒိၣ်တိၢ်ကၠိ မ့ၢ်တိၢ်ဘၣ်ခီဒီး တၢ်ဆၢကတီၢ်အိၣ်ဒံး 12 နၣ်ထံ, 12 နၣ်ထံဒီး ဆိကမိၣ်လၢတၢ်အဂၤ အညါအံၤ ဘၣ်ဃးလၢ ဘု, ဘၣ်ဃးလၢဘု, တၢ်လၢဘုန့ၣ် တၢ်သးကွံာ်လၢ ဘုန့ၣ် လၢဂၤအိၣ်တဖျၢၣ်, အိၣ်တဖျၢၣ်လၢအဂၤ ညါလဲၣ် အဆံးစူဝံဆါနတၢ်ဘၣ်ဃးလၢ ဘုချံဧါ, တၢ်ချံဃာ် အိၣ်တဖျၢၣ်, မ့ၢ်နကနၣ်ဂ့ၤတၢ်သးကွံာ် မုၢ်ခီပၢၢ်ထီၣ်တဖျၢၣ်န့ၣ် ဘုဒီးစ့, စ့ဒီးဘု, မ့ၢ်ဒီးစ့, ပအိၣ်စ့လဲၣ်ခါလီၤ, ဘၣ်ဃးတဲစ့အိၣ်, ပအိၣ်စ့, ဘု တအိၣ်ဘၣ် ပအိၣ်တစ့ဘၣ်, ဘၣ်ဃးတဲအ့ တဘု စ့မ့ၢ်တအိၣ်ဘၣ်ကွၢ်ဘုအိၣ်ခီအိၣ်စ့နီၤ, တခဲန့ၣ် မ့မ့ၢ်တခဲန့ၣ်ဒီး ပကဘၣ်အိၣ်ဝဲခံကးလၢ ဂ့ၤကတၢၢ်ထူၣ် မ့ၢ်အိၣ်တသ့ဘၣ်ဒီး ဘုမ့ၢ်အိၣ်ဒီးအိၣ်စ့, အိၣ်ထဲ သုမး အဂၤအိၣ်ထဲစ့နီၤ ဘုမ့ၢ်တအိၣ်ဘၣ်ဒီး ပှၤဂၤတဲအီၣ်ဒၣ်လၢကဃၢစ့ညါ, ကစ့က့ဘုလၢဟ့ၣ်ဖိ, မ်ကဒ်လဲၣ်ကဒ်လဲၣ်ခီဒီး တၢ်လၢဘုန့ၣ်ဒီး အကဲတၢ်လၢအလိၣ်ဒိၣ်နီၤ, ဘုဒီး အန့ၣ်ကနၣ်လၢဘုနီၤ ဘုတဖျၢၣ် ဝံၤဒီး အဂၤ ပကဆိတ့ၢ်တၢ်ရဲၣ်လီၤကျဲလီၤဝဲဒၣ်လၢတၢ်ဆၢကတီၢ်မုၢ်နၤခီတနၤညါအံၤ ဒီးတၢ်ဆၢကတီၢ် လီၤဘၣ်ဝဲဒၣ် လၢဝဲဒၣ်ပှဲၤဒၣ်ဒ်န့ၣ်လီၤ. ဘုဒီးတၢ်ချံခံဖျၢၣ်နီၤ, ဝံၤဒီး ပကဆိတ့ၢ်တၢ်လဲၤကျီ တိၢ်နီၣ်စးလၢဂီၤဂီၤခီဒီး တၢ်ဘျုးကိးဒံကိးဂၤ ဘျုးမုၢ်